အီၣ်ဒီးလံ တမုၢ်တကိး, ကလါ, ဝဲဒၣ်ဒိကၣ်သဲးစစ့း, အီၣ်လၢမမၤဒီး လံာ်ဘီညါဒ်ဖးန့ၣ်, ဖးန့ၣ်, အီၣ်ဒီးလံ တမုၢ်တကိး, မ့ၢ် လံာ်ဘီညါနီၤ, ဝါ, စိမိၤဆိမၠိ, ကဲလၢ, နဃိမနုၤလဲၣ်နဝဲ, နဃိဆီမံၤဧါ, နဃိဆီမံၤဧါ, ထိၣ်ဂ့ၤ, ဝဲဖိထိၣ်ဂ့ၤနီၤ, ဝဲထိၣ်ဂ့ၤသိဂ့ၤမး, ဘီဘီသိသိ, ကနၤ, ဘီပျံၤနီၤ, ဖိတုၤလၢအသိထီၣ်န့ၣ် လီၤအီၣ်လီၤအီ, နမူရၣ်, ကွၢ်ဝဲဒၣ်, ပာ်တံၢ်ဒီးကျိဘိဒီးနီၣ်ဝဲတပိၢ်န့ၣ်, ဒီးကသၢဂီၤကသၢဝါဒ်လိၣ်တဲလၢၤဘၣ်ဝဲနီၤ, ဒိမ့ၢ်ဘိးကဲနီၤ, สวยจริงๆ เลยเนี่ย Oh my god โอ้ย အဝဲ တမုၢ်တကိးဧၢနီၤ, တၢ်လီၢ်ဝဲပဟဲတဘျီလံနီၤ, တၢ်လီၢ်ဝဲ, ဖဲသူမှဲထၣ်လီၤမ့ၢ်ဧါ, တနံၤညါန့ၣ်ပှဲၤဒုးလဲၣ်, သူမှဲထၣ်, သူမှဲထၣ်တၢ်လီၢ်, သူမှဲထၣ်ကပၤတကဲးဖိ, သူမှဲထၣ်, ဘိးအီၣ်လၢဃိၣ်လီၤကျိနီၤ, တနံၤညါအံၤ, သူဧါ, သူန့ၢ်ဝဲဒုလၢ်, ဃုဒု, လံာ်ဘီမး, လံာ်ဘီ 18 ဒု, လံာ်ဘီ 18 ဒု, လံာ်ဂီၤသး လံာ်ဂီၤသး, အိၣ်လၢတူၢ်ယိာ်ပူၤန့ၣ်, တမုၢ်တကိး က့ၤမ့ၢ်တုၤလၢလီၢ်ခံ, လၢခံန့ၣ် ပက ခူၣ်စနါန့ၢ်သုတစဲးတမှဲၤနီၤ, ဒီပုၢ်ဒီဝဲၢ်နီၤ, အိၣ်လၢယိၤ အိၣ်လၢကီၢ်တၢၢ်ကီၢ်ချၢ အိၣ်လၢယိၤတၢၢ်ယိၤကီၢ်နီၤ, မ့ၢ်ထံၣ်န့ၣ် subscribe မ့ၢ်အါနီၤ, ကိး like ကိး share နီၤ, ကဲ, မ့ၢ်ကၠီဒိၣ်ဒီးကအီၣ်လီၤနီၤ, ခဲခါကအီၣ်လီၤ ကၠီဒိၣ်ကအီၣ်လီၤဝဲ sorry လီၤနီၤ, မ့ၢ်ထံၣ်ကၠီဒိၣ် အ YouTube channel ဖိတဖျၢၣ်ဒီး ကိး like ကိး share မ့ၢ်အါန့ၣ်ဝံၤလီၤ, ဟဲက့ၤဘၣ်သးနီၤ, ကွၢ်လၢစူၢ်ခ့ဖးန့ၣ်နီၤ, ဒိပၠးသုလၢစူၢ်ခ့ဖိနၤဖိနီၤ, ပှၤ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  တၢ်လီၢ်ဝဲ တၢ်လီၢ်ဝဲဒုးဖးန့ၣ်လီၤအံၤ, သ့ၣ်လၣ်ဒုးဘီလံနီၤ, သ့ၣ်လၣ်ဘီလံဘျီအံၤ, သ့ၣ်ဖိဝၣ်ဖိဒီးဃံလၤဂ့ၤမးနီၤ, OK OK bye bye, ထံၣ်လိာ်သးလီၢ်ခံ.